ကဲတဟါညါန့ၣ် ယကသံကွၢ်နၤတၢ်သံကွၢ်အဖျၢၣ် 10 လၢနဒီပုၢ်ဝဲၢ်ကျါန့ၣ် နကၢၣ်မၤလိလံာ်စီဆှံလၢကတၢၢ်လီၤအဃိန့ၣ် ကသံကွၢ်နၤတၢ်သံကွၢ်ကိးထီၣ်တစဲးဖိ. ကဲသးအတၢ်သၣ်န့ၣ် အိၣ်ပှဲၤဖျၢၣ်လဲၣ်. ခွံဖျၢၣ်. စီၤယူဒၤအံၣ်စကၤရံၤအိၣ် ဆါလီၤအီၣ်ကွံာ်ယ့ၣ်ၡူးလၢစ့အဘ့ၣ်ဆံးအါလဲၣ်. စ့အဘ့ၣ် 10. စီၤယိၤသးအဒီပုၢ်ဝဲၢ်တဖၣ်ဆါလီၤကွံာ်အီၤလၢစ့အဘ့ၣ်ဆံးအါလဲၣ်. စ့အဘ့ၣ် 20. ထံကျိလၢအ့ဒ့ၣ်အပူၤန့ၣ် အိၣ်ပှဲၤကျိလဲၣ်. လွံၢ်ကျိ. ထံကျိလၢအ့ဒ့ၣ်အပူၤလွံၢ်ကျိန့ၣ် အမံၤဒ်လဲၣ်. ဘ့ၣ်ၡိၣ်, က့ဃိ, ဃ့တဃ့ရၤ, ပရၤသး. ပှၤအံၣ်စရ့လးဖိအိၣ်ဆိးလၢကီၢ်အဲၤကူပတူးပူၤပှဲၤနံၣ်လဲၣ်. 430 နံၣ်. ပှၤလၢအဘျၢယ့ၣ်ၡူးလၢထံတဂၤန့ၣ် အမံၤဒ်လဲၣ်. စီၤယိၤဟၣ်. ဖဲစီၤအံၣ်စဲးအိၣ်ဖျဲၣ်ထီၣ်ဝဲန့ၣ် အပၢ်စီၤအၤဘြၤဟၣ်အသးပှၢ်ထီၣ်အိၣ်ပှဲၤနံၣ်လဲၣ်. အနံၣ် 100. စီၤပီလူးတဲတၢ်မနုၤမးလၢထီၣ်ပှဲၤထီၣ်တၢ်သိၣ်တၢ်သီလဲၣ်. တၢ်အဲၣ်တၢ်ကွံ. လံာ်စီဆှံအဆၢဒိၣ်အထီကတၢၢ် ဒီးအဖုၣ်ကတၢၢ်လၢလံာ်စီဆှံအပူၤမ့ၢ်လံာ်မတၤလဲၣ်. အထီၣ်စံးထီၣ်ပတြၢၤ အယုၢ် 119, အဖုၣ်စံးထီၣ်ပတြၢၤ အယုၢ် 112.